ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ်ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်ကစီၣ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ အဝဲ သုးက့တၢ ပယီၤ အဝဲပၢၤကီၢ် တၢ်လီၢ် ခိးတၢ်တတီၤန့ၣ် အဝဲကညီသုးမုၢ်ဒိၣ်နုာ်လီၤခးဝဲသ့ၣ်ဒီး ပၢၤကီၢ်အဝဲအသုးန့ၣ်ဒီးသံဝဲဒၣ် ဃုဂၤနီၤ, အဝဲဘၣ်ဃးဒီးလၢ သုးက့တၢ KNLA တၢ်ဟူးတၢ်ဂဲၤဒီးနုာ်လီၤခးဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KIC နီၤ, အဝဲဘၣ်ဃးဒီးလၢအဝဲကွဲးလီၤဝဲတၢ်ကစီၣ်န့ၣ် ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, ဖဲလၢ တဲဝဲဒၣ်ဒ်အံၤနီၤ, ဖဲလၢတဂီၤညါအံၤနီၤ, အဝဲ လါအ့ဖြ့ၣ် 19 သီ ဂီၤခီဆၢကတီၢ်န့ၣ်နီၤ, အဝဲတၢ်နုာ်လီၤခးဝဲဒၣ် ဝါဘီ ဝါဘိတီနီၤ, ဝါဘိတီကျဲဖးဒ့ အဝဲပၢၤကီၢ်တြဲၤနီၤ, လၢအအိၣ်ဝဲဒၣ်ဖဲလၢကညီကီၢ်စဲၣ်နီၤ, လၢအိၣ်ဝဲဒၣ်ဖးအါကီၢ်ဆၣ်နီၤ, လၢမ့ၢ်ဝဲဒၣ် KNU ဟီၣ်ကဝီၤပူၤနီၤ, အဝဲဘၣ်ဃးဒီးလၢကညီဒီကလုာ်စၢဖှိၣ်ကရၢနီၤ, ဒူသတူၢ်ကီၢ်ရ့ၣ် သုးက့တၢ ဟီၣ်ကဝီၤပူၤအံၤနီၤ, အဝဲန့ၣ် ဖဲန့ၣ် ပၢၤကီၢ်န့ၣ်ဒီး ခီဖျိလၢပှၤနုာ်လီၤခးဝဲသ့ၣ်အဃိန့ၣ်ဒီး သံဝဲဒၣ် ဃုဂၤအဂ့ၢ်န့ၣ်နီၤ, အဝဲတၢ်သ့ၣ်ညါပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် ပၢၤကီၢ်သ့ၣ်တဖၣ်န့ၣ်ဒီး အဝဲသ့ၣ်အိၣ်ဝဲဒၣ် အိၣ်ဆိးနီၤတံာ်တာ်ဝဲဒၣ်လၢ ပှၤကညီဟီၣ်ကဝီၤပူၤနီၤ, အဝဲသ့ၣ်န့ၣ်ဒီး အဲၣ်ဒိးဟံးစိဟံးကမီၤ အဲၣ်ဒိး မၤကွၢ်လိာ်သးအဃိန့ၣ်နီၤ, အဝဲန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိ သုးက့တၢသ့ၣ်တဖၣ်န့ၣ်ဒီး မၤပျီမၤရှဲက့ၤအဝဲသ့ၣ်နီၤ, ဒီးတဲကဒီးဝဲဒၣ်ဒ်နီၤ, ဝါဘိတီ အဝဲကျဲဖးဒ့ပၢၤကီၢ် အဝဲသ့ၣ်အအိၣ်ခိးတၢ်အတြဲၤနီၤ, လၢအအိၣ်ဝဲဒၣ်ဖဲ ဖးအါနီၤ, ဒူသထူၣ် လၢကမၣ်မီ ကျဲဖးဒ့နီၤ, အိၣ်ဝဲဒၣ်ဖဲကမၣ်မီန့ၣ် အဝဲဘၣ်ဃးဒီးလၢပၢၤကီၢ်အိၣ်ခိး အဝဲတၢ်လီၢ်တြဲၤနီၤ, အအိၣ်ဝဲဒၣ်ဖဲဖးအါဒူသထူၣ်ကီၢ်ရ့ၣ်နီၤ, ဖဲလၢ ဂီၤခီ 8 နၣ်ရံၣ်နီၤ, ဖဲလၢဂီၤတဖျၢၣ်မဲာ် 8 နၣ်ရံၣ်ဆၢကတီၢ်န့ၣ်နီၤ, အဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, လၢမ့ၢ်ဒၣ် KNLA နီၤ, အဝဲသ့ၣ်နုာ်လီၤခးဝဲဒၣ် အဝဲဒၣ်ပယီၤအပၢၤကီၢ်အအိၣ်ခိးတၢ်လီၢ်နီၤ, အဝဲဘၣ်ဃးဒီးလၢ KNU တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ် အိၣ်ကျဲန့ၣ်ဒီး ကဲထီၣ်တၢ်တံာ်တာ်လၢပှၤအါဒံအါဂၤနီၤ, အဝဲသ့ၣ်န့ၣ်ဒီး တမ့ၢ်တၢ်တခါလၢဘၣ်ဘျိးဘၣ်ဒါဘၣ်. တကတီၢ်န့ၣ် ဘၣ်မနုၤလဲၣ် သုးက့တၢမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤ သုးက့ဃုမ့ၢ်ဂ့ၤနီၤ, အဝဲသ့ၣ် သုးက့သၢဘ့ၣ်န့ၣ်ဒီး အဲၣ်ဒိးဆီၣ်ဖျိးဝဲဒၣ် ပယီၤနီၤ, လၢဟံးဆူၣ်ဝဲဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ် လၢဟီၣ်ကဝီၤခဲလၢာ်လီၤ. တအဲၣ်ဒိးပာ်ဝဲဒၣ်လၢအဝဲသ့ၣ်ဟီၣ်ကဝီၤပူၤဘၣ်နီၤ, လၢတၢ်ဂ့ၢ်ဝဲန့ၣ်အဃိ မၤပျီမၤရှဲဝဲဒၣ်န့ၣ်လီၤ. နီၤဒီး ဝဲဘၣ်ဃးဒီးလၢ ဒူသထူၣ်အဝဲကီၢ်ရ့ၣ်ခိၣ် ပဒိၣ်စီၤစိမံၤစံးဝဲဒၣ်နီၤ, တြဲၤဝဲန့ၣ်နီၤ, သမံသမိးတၢ်တလီၢ်လီၢ်တလီၢ်လီၢ်, အဝဲသ့ၣ်န့ၣ်ဒီး သမံသမိးတၢ်န့ၣ်ဒီး အကဲထီၣ်တၢ်တံာ်တာ်လၢပှၤသဝီဖိမ့ၢ်ဂ့ၤ လၢပှၤဟးထီၣ်က့ၤလီၤသ့ၣ်တဖၣ်န့ၣ် အဂီၢ်ဒိၣ်ဒိၣ်မုၢ်မုၢ်နီၤ, အဝဲသ့ၣ်န့ၣ် သမံသမိးဝဲဒၣ်ပှၤဟးထီၣ်က့ၤလီၤအါအဃိနီၤ, အဝဲန့ၣ်ဒီး တဲဝဲဒၣ်ကဘၣ်မ့ၢ်ဝဲဒၣ်ပှၤကဘၣ်လဲၤခးအီၤလီၤမ့ၢ်နီၤ, ပှၤမ့ၢ်တခးဘၣ်န့ၣ်ဒီး အဝဲသ့ၣ်န့ၣ်ဒီး ကဆဲးမၤအါထီၣ်ဒီးအဝဲသ့ၣ်တၢ်ဟူးတၢ်ဂဲၤနီၤ, အဝဲန့ၣ် ပဒိၣ်စီၤစိမံၤတဲဝဲဒၣ်နီၤ. ဒီးဖဲတြဲၤဝဲန့ၣ်နီၤ ပၢၤကီၢ်အိၣ်က့နီၤ, အဝဲပၢၤကီၢ်ဒီးအိၣ်က့ ပယီၤသုးဒီးအဝဲသ့ၣ်ပာ်ဖှိၣ်သးအိၣ်ဃုာ်ဖဲန့ၣ်နီၤ, အဝဲသ့ၣ်အိၣ်ဝဲဒၣ်ခံဖုလၢာ်နီၤ. နီၤပှၤဒီးတဲဝဲဒၣ်နီၤ ဖဲလၢပှၤလဲၤခးတကတီၢ်န့ၣ်ဒီး ပှၤသံန့ၣ်ဒီးအါဝဲဒၣ်လၢပၢၤကီၢ်နီၤ, အဝဲဘၣ်ဃးဒီးလၢပဒိၣ်စီၤစိမံၤတဲဝဲဒၣ်နီၤ, အဝဲတဲပၠးဝဲဒၣ်တၢ်ကစီၣ်လၢ KIC န့ၣ်လီၤနီၤ. ဒီးတဲကဒီးဝဲဒၣ်ဒ်နီၤ ဖဲလၢအဝဲတၢ်နုာ်လီၤခးဝဲဒၣ်ပၢၤကီၢ်တြဲၤတဘျီအံၤန့ၣ်နီၤ အဝဲန့ၣ် အဝဲသ့ၣ်မၤန့ၢ်ဝဲဒၣ်ကျိသၢခိၣ်နီၤ, ဒီးအချံန့ၣ်ဒီး 15 ဖျၢၣ်နီၤ, အဂ့ၢ်န့ၣ် အဝဲဘၣ်ဃးဒီးလၢသုးက့တၢ အဝဲစံးဝဲဒၣ်နီၤ, တဲပၠးဝဲဒၣ်တၢ်ကစီၣ်သနၢၣ်န့ၣ်လီၤ. နီၤဒီးတဲဝဲဒၣ်ဒ်နီၤ ပၢၤကီၢ်တြဲၤ အအံၤနီၤ မ့ၢ်ဝဲဒၣ်ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA နီၤ သုးတဖၣ်နုာ်လီၤခးဝဲဒီးသိလ့ၣ်နီၤ, အဝဲန့ၣ်ဒီး ဒီးတၢ်ကဲထီၣ်သးဝံၤအလီၢ်ခံန့ၣ်နီၤ ဖဲလၢ ပှၤခးဝံၤအလီၢ်ခံနီၤ မ့ၣ်ပိၢ်ပိၢ်ထီၣ်ကဒီးခံဖျၢၣ်လၢတြဲၤကပၤန့ၣ်နီၤ, အဝဲဘၣ်ဃးဒီးလၢ လီၢ်ကဝီၤဖိလၢအအိၣ်ဖဲန့ၣ်တဖၣ်တဲဖျါထီၣ်ဝဲဒၣ်တၢ်ကစီၣ်ပူၤန့ၣ်လီၤ. နီၤဒီးအဝဲသ့ၣ် ခီဖျိလၢနီၤ ပှၤလဲၤနုာ်လီၤခးဝဲဒၣ် အဝဲသ့ၣ်အတြဲၤဝံၤအလီၢ်ခံအဃိန့ၣ်နီၤ ပယီၤသုးတဖၣ်န့ၣ်ဒီး ဟဲတုၤဝဲဒၣ် ဒီးအဝဲသ့ၣ်နီၤ ဟးခးတပျံၤတပျီၤဝဲဒၣ်ကျိနီၤ, ဒီးအဝဲသ့ၣ်န့ၣ်ဒီး ပ့ၤတံၤဂၤတြဲၤ မၤဃ့ထီၣ်ကဒီးဝဲနီၤ သမံသမိးတၢ်အါထီၣ်အဂ့ၢ်န့ၣ် အဝဲလီၢ်ကဝီၤဖိစံးဝဲဒၣ်န့ၣ်လီၤ. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢဖးပ့ၤပိာ်ညါနီၤ, အဝဲသ့ၣ်န့ၣ်ဒီး တဘျီလၢ်လၢ်ဖဲလၢပှၤမ့ၢ်လဲၤခးဝဲသ့ၣ်န့ၣ်ဒီး ကျိလၢအအိၣ်လၢအဝဲသ့ၣ်ကျိဖးဒိၣ်သ့ၣ်တဖၣ်န့ၣ်ဒီး ဟးခးနါကံခးနါကၠိ စၢၤလီၤနါကၠိ ဘၣ်မတဂၤမတဂၤန့ၣ်ဒီး အဝဲသ့ၣ်တဘၣ်ဝဲဘၣ်နီၤ. အဝဲသ့ၣ်န့ၣ် ကွၢ်လီၤလၢ မ့ၢ်ဘၣ်တဝံၤနီၤ ဘၣ်သံ ပှၤကညီန့ၣ်ဒီးဝံၤလီၤ. အဝဲသ့ၣ်န့ၣ် တပာ်ဝဲလၢအမ့ၢ်တၢ်နီတမံၤဘၣ်နီၤ. အဝဲသ့ၣ်စၢၤဝဲပိာ်ပိာ်လီၤ. ဒီးဘၣ်မနုၤဖဲလၢအဝဲသ့ၣ်လဲၤခးတဆၢကတီၢ်န့ၣ် ဘၣ်ဖဲလၢကမၣ်မီကျဲနီၤ ဆၢကတီၢ်ဖဲန့ၣ် တၢ်လီၢ်ဖဲန့ၣ်န့ၣ် မ့ၢ်ဒၣ်လၢကီၢ်ပယီၤပူၤ အဝဲအိၣ်ဘူးဒီးပယီၤတၢ်လီၢ်တၢ်ကျဲသုးမုၢ်သံၣ်ဘိအဃိန့ၣ်နီၤ အဝဲ ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ကလဲၤရှဲဝဲဒၣ်ပျီပျီရှဲရှဲန့ၣ်ဒီး တၢ်ဆၢကတီၢ်တအိၣ်ဘၣ်. ဘၣ်မနုၤလၢ ခးဝဲဝံၤအလီၢ်ခံဒီး ပယီၤသုးသ့ၣ်တဖၣ်န့ၣ်ဒီး ဟဲဂုာ်တဖိန့ၢ်က့ၤဝဲနီၤ ဟဲထီၣ်လူၤန့ၢ်အသကိးနီၤ ဘၣ်ဆၣ်ဒီးနီၤ အဝဲန့ၣ်ဒီး ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ခးသံဝဲသ့ၣ်ဒံး ဃုဂၤဒံးနီၤ. အဝဲဒုးဒီး မ့ၢ်တၢ်တခါလၢအဝဲသ့ၣ်န့ၣ် တကတီၢ်ညါန့ၣ်ဒီး တၢ်ပျံၤတၢ်ဖုးသ့ၣ်တဖၣ်န့ၣ် လီၤဒီးအဝဲသ့ၣ်ရုၢ်လီၤနီၤ. ဒီးပမ့ၢ်ကွၢ်ကဒါက့ၤသုးက့ 1 ဒီးသုးက့ 5 ဒီးသုးက့ 6 နီၤ သုးက့သၢဘ့ၣ်န့ၣ်ဒီး မ့ၢ်တၢ်ဂံၢ်တၢ်ဘါလၢပှၤကညီဖိအဂီၢ်ဒိၣ်မးနီၤ. အဝဲသ့ၣ်န့ၣ်ဒီး ကဒုၣ်ဒါလၢအိၣ်လၢ သုးက့ 1 သုးက့ 6 သုးက့ 5 ဟီၣ်ကဝီၤပူၤန့ၣ် အဝဲသ့ၣ်န့ၣ်ဒီး လၢအသ့ဖဲသ့န့ၣ် ကျဲးစၢးဆီၣ်ဖျိးဝဲနီၤ. ပမ့ၢ်ကွၢ်ခဲအံၤန့ၣ်ဒီး ဆီၣ်ဖျိးန့ၣ်ဒီး ဘူးကဖျိးဃၣ်ဃၣ်လံ. ဘၣ်ဆၣ်ဒီးမ့မ့ၢ်လၢသုးက့ 2 သုးက့ 3 န့ၣ်ဒီး ပတနၢ်ဟူ တၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်ဒံးဘၣ်. မ့မ့ၢ်လၢသုးက့ 4 တဘ့ၣ်ဒ်နီၤ တၢ်ပှၤသ့ၣ်တဖၣ်န့ၣ် ခီဖျိလၢကဲဝဲဒၣ်ပယီၤကုၢ်အါတလၢအဃိန့ၣ်နီၤ မ့မ့ၢ်လၢ KNLA တကပၤဒီး အဝဲသ့ၣ်တဒုးတၢ်လၢပယီၤဘၣ်နီၤ. မ့မ့ၢ်လၢသုးက့ 4 န့ၣ်ဒီး ပှၤဒုးတၢ်ပယီၤန့ၣ် အိၣ်ဝဲဒၣ်သုးခိၣ်အဲၣ်ခွံနီၤ လၢမ့ၢ်ဝဲဒၣ် KNDO သုးရ့ၣ်လီၤဆီသုးရ့ၣ်ခိၣ် ဒီးအသုးမုၢ်သံၣ်ဘိသ့ၣ်တဖၣ်လီၤနီၤ. မ့မ့ၢ်လၢ KNLA နီၤ လၢကညီသုးမုၢ်ဒိၣ်တကပၤန့ၣ်နီၤ ဘၣ်မနုၤအဝဲသ့ၣ်တဖၣ်န့ၣ်ဒီး ဘၣ်တၢ်တီခိၣ်ရိၣ်မဲအီၤလၢပယီၤကုၢ် လၢမ့ၢ် NCA ပှၤ လၢမ့ၢ်ဝဲဒၣ်ပှၤမၤမုၢ်ကျိၤဝဲၤကွာ်အဃိန့ၣ်နီၤ အဝဲသ့ၣ်န့ၣ်ဒီး တဒုးပယီၤဘၣ်. မ့ၢ်ဒုးပယီၤန့ၣ် အဝဲသ့ၣ်သးဝဲလၢ အမုၢ်ကျိၤဝဲၤကွာ်မ့ၢ်ဂ့ၤ ဟံၣ်ဒိၣ်ကျိၣ်သီမ့ၢ်ဂ့ၤ အတၢ်ထူးတၢ်တီၤတၢ်မျၢ်ပလဲ အကျိၣ်စ့သ့ၣ်တဖၣ်န့ၣ် ကလီၤမၢ်ကွံာ်အဃိန့ၣ်နီၤ အဝဲသ့ၣ်န့ၣ်တမၤဝဲဘၣ်. ဒီးပထံၣ်ဘၣ်လီၤတကတီၢ်ညါစ့ၢ်ကီး သုးခိၣ်အဲၣ်ခွံနီၢ်ကစၢ်ဒၣ်ဝဲ နုာ်လီၤ ခးဝဲဒၣ် ဘၣ်ဃးဒီးလၢ ဟူးဂဲၤ မၤဂ့ၤထီၣ်တၢ်ဟူးတၢ်ဂဲၤလၢ သုးက့ 4 ပူၤ. ဘၣ်မနုၤလဲၣ် တၢ်လၢသုးက့ 4 တဘ့ၣ်န့ၣ်နီၤ ခီဖျိလၢ အဝဲဒၣ်ပယီၤသ့ၣ်တဖၣ်န့ၣ် ဒိၣ်စိအါနီၤ လၢသုးက့ 6 စ့ၢ်ကီးနီၤ အဝဲ ပယီၤသ့ၣ်တဖၣ်န့ၣ်ဒီး တၢ်ဖိတၢ်လံၤကလၢာ်နီၤ အဝဲပယီၤစ့ၢ်ကီးသူစ့ၢ်ကီးဝဲဒၣ်သုးက့ 4 ကျဲတဘိလၢ ကဆှၢထီၣ်ဆှၢလီၤဝဲဒၣ်သိမ့ၢ်ဂ့ၤနီၤ တၢ်မနုၤမနုၤနီၤ တကတီၢ်ညါန့ၣ်နီၤ သုးခိၣ်အဲၣ်ခွံနီၢ်ကစၢ်ဒၣ်ဝဲနီၤ ဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်လီၤ. မ့ၢ်ဘၣ်ဃးလၢသိ ပှၤမ့ၢ်ထံၣ်ဘၣ်တီန့ၣ် တၢ်ကဒွဲၣ်အူခဲလၢာ်နီၤ တၢ်ကါသ့ၣ်မနၤနီၤ ပှၤမ့ၢ်သူဝဲဒၣ်ဒၤလးဘး ပှၤကးဘၢခိၣ်န့ၣ်နီၤ တၢ်ကသုးမံသမိးအိၣ်တၢ်ကိး မ့ၢ်န့ၢ်ဘၣ်န့ၣ် တၢ်ကခးဝဲဒၣ်နီၤ. ဒီးနကကွၢ်ဝဲဒၣ်တကတီၢ်အံၤ သုးခိၣ်အဲၣ်ခွံနီၢ်ကစၢ်ဒၣ်ဝဲ ဒ်အတဲဝဲအသိးန့ၣ်နီၤ ဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်နီၤ အဝဲသ့ၣ်န့ၣ်ဒီး နုာ်လီၤ သုးမံသမိးဝဲဒၣ်ဝံၤလံနီၤ ကါတခိၣ်န့ၣ်ဒီးတဲဝဲဒၣ်ပယီၤသ့ၣ်တဖၣ်န့ၣ်လၢ နမ့ၢ်တီဝဲဒၣ်နီၤ ပယီၤတၢ်ဖိတၢ်လံၤန့ၣ် ကဘၣ်တၢ်ဟံးကွံာ်အီၤ ဒီးနကါတခိၣ်လၢနတီဝဲဒၣ်ပယီၤတၢ်ဖိတၢ်လံၤန့ၣ် ကဘၣ်တၢ်ဒွဲၣ်အူအီၣ်ကွံာ်အီၤ အဝဲန့ၣ်တဲာ်တဲာ်ဖျုးဖျုးလီၤ. ခိၣ်နၢ်နီၤ လၢဘၣ်တၢ်သ့ၣ်ညါအီၤ ဘၣ်တၢ်အဲၣ်အီၤ ဘၣ်တၢ်ယူးယီၣ်ပာ်ကဲအီၤလၢ ကမျၢၢ်သ့ၣ်တဖၣ်န့ၣ်ဒီး အဝဲသ့ၣ်တၢ်စံးတၢ်ကတိၤန့ၣ်ဒီး မ့ၢ်တၢ်တခါလၢကဲထီၣ်တၢ်ဂံၢ်တၢ်ဘါဒိၣ်မးနီၤ. ပမ့ၢ်ကွၢ်ကဒါက့ၤခိၣ်နၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ကဲထီၣ်တၢ်လီၢ်ဃံၤနီၤ အဝဲအီၤဒုးဒီး တၢ်လၢပအဲၣ်ဒိးဒုးနၢ်ဟူသုတနံၤညါမ့ၢ်ဒၣ် တၢ်ကစီၣ်နီၤ ဘၣ်ဃးဒီးလၢသုးက့ 1 တၢ်ဟူးတၢ်ဂဲၤ ဒီးသုးက့ 4 တၢ်ဟူးတၢ်ဂဲၤတဆံးတက့ၢ်န့ၣ်လီၤနီၤ. ဒီးသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် thumbs up နီၤ ပှၤလၢတဒုးဘျးစဲဘူးသးသ့ၣ်တဖၣ်နီၤ အဝဲသုကနုာ်လီၤဟ့ၣ်ဂံၢ်ဘါနီၤ ဆီလီၤဝဲဒၣ် subscribe နီၤ ဒုးဘျးစဲဘူးသုသး ဒီးဒ်သိးတၢ်ကစီၣ်ပိာ်ထွဲထီၣ်လီၢ်ခံသ့ၣ်တဖၣ် သုကသ့ၣ်ညါထွဲနီၤ ဒီးလၢ သုကနၣ်မ့ၢ်ဝံၤန့ၣ်နီၤ ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးလၢတၢ်ကစီၣ်တဘ့ၣ်အဖီခိၣ်န့ၣ်လီၤနီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲအံၤမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.